Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်သ့ၣ်တဖၣ်, ဆၢဂ့ၤဆၢဝါပှၤကလုာ်ပှၤကညီဖိ, သုကမၤန့ၢ်အီၣ်ကဲပူၤဖျဲးတၢ်ခိၣ်ဆူဖဲန့ၣ်အံၤ, အဝဲန့ၣ်မ့ၢ်ဝဲဒၣ် ခရံာ်ဒိၣ် ဆၢဂ့ၤဆၢဝါဘၣ်ဝဲဒၣ် လၢဆၢကတီၢ်ဒီးဂီၤနၣ်ရံၣ်ဝဲလီၤနီၤ. တဝဲညါသုထံၣ်ဘၣ်လီၤသ့ၣ်ညါ, တအဲၣ်ဒိးပျးလီၤသုပျီလီၤ မတၤလဲၣ်, အိၣ်တဂၤလီၤ. ပှၤအါဒံးဒီးတၢ်မုၢ်တၢ်ဂီၤ ယထံၣ်ရၤမးနီၤ, နီၢ်ကီၢ်န့ၣ် တရူးမဲခိၣ်ကျၢၢ်ခံန့ၣ် တဂၤပှၤလီၤ. အဝဲဒၣ် တမံၤတမံၤန့ၣ်န့ၣ် ပကဘၣ်ဆိကမိၣ်, ဆၢကတီၢ်ခဲအံၤန့ၣ် ပခိၣ်ပနၢ်အိၣ်မူက့ၤဝဲဒ်လဲၣ် မၤယုၤပှၤဒ်လဲၣ်န့ၣ် ပကဘၣ်နၢ်ပၢၢ်လီၤမ့ၢ်ဧါ. တၢ်တမံၤလၢ်လၢ်န့ၣ် ပကဘၣ်ဆိကမိၣ်လီၤ. တနံၤညါဒ်သုကထံၣ်ဘၣ်လီၤနီၤ လၢခိၣ်ဖၢၣ်လိၤဒီးအိၣ်လၢမတၤဒ်တၢ်ပနီၣ်လဲၣ်န့ၣ် ဖျါတၢ်ကနၤလီၤမ့ၢ်ဧါ. အဃိန့ၣ် ယအဲၣ်ဒိးတဲဒၣ်ပှၤကလုာ်ပှၤကညီဖိလၢသးအိၣ်ဝဲဒၣ် KNDO မ့ၢ်ဂ့ၤ KNLA မ့ၢ်ဂ့ၤနီၤ, သုကဆီၣ်ထွဲတၢ်ထုကဖၣ်, သုပာ်ဖှိၣ်လၢ PDF ဖိသ့ၣ်တဖၣ်န့ၣ် သုကဆီၣ်ထွဲတၢ်ထုကဖၣ်နီၤ. ဆၢကတီၢ်နၣ်ရံၣ်ဝဲအံၤန့ၣ် ပဒုးဘၣ်သ့ၣ်ညါဒၣ် ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်သ့ၣ်တဖၣ်, ပသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်တူၢ်ဆါခီၣ်ဆါအသး ထံဒိၣ်ဃိယွၤ, မူခိၣ်စူၤ, သူမှဲကျိဒိၣ်ပှဲၤကၢၢ်. အဃိန့ၣ် ပကသ့ၣ်နီၣ်ဘၣ်ဒၣ်ပသုးမုၢ်သံၣ်ဘိသ့ၣ်တဖၣ် တၢ်ထုကဖၣ်တဂၤဒီးကိးဒံနီၢ်ဂၤဒဲးနီၤ. အဃိန့ၣ် အဲၣ်ဒိးတဲဘူၣ်ဘၣ်သ့ၣ်ညါဒီးပုၢ်ဖိဝဲၢ်ဖိ သရူးသရၣ်သ့ၣ်တဖၣ် တနံၤညါမ့ၢ်စ့ၢ်ကီးအိၣ်ဘှံးနံၤလီၤ. ခရံာ်ဒိၣ်ဟဲလၢစံာ်ပီ မဲၣ်နံၤစိထါဒီး က့ၤကဒါခံလံ က့ၤလၢအိၣ်မဟါလီၤ. အဃိန့ၣ် ပထံၣ်ဘၣ်သးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်မုာ်ဒိၣ်မး. အဃိတၢ်တမံၤတမံၤ ပအဲၣ်ဒိးတဲသးလၢ ပသရူးသရၣ်မ့ၢ်ဂ့ၤ တဂၤလၢတၢ်ဘူၣ်တၢ်ဘါတၢ်စူၢ်အီၣ်နာ်အီၤလၢသု လဲၤလၢတဂၤလၢတၢ်ဘူၣ်တၢ်ဘါန့ၣ် သုကသ့ၣ်နီၣ်ဘၣ်ပှၤကလုာ်ပှၤကညီဖိ သုးမုၢ်သံၣ်ဘိသ့ၣ်တဖၣ် လၢတၢ်ထုကဖၣ်သပှၢ်ကတၢၢ်လီၤနီၤ. ဘၣ်မတၤလဲၣ်ဒီး ပတအဲၣ်ဒိးတဲသးလီၤဘီလီၤမုၢ်ဘၣ်. ပလိၣ်ဘၣ်တၢ်ဃူတၢ်ဖိးဒီး ပလိၣ်ဘၣ်တၢ်အဲၣ်တၢ်ကွံလီၤ. ပတလိၣ်ဘၣ်တၢ်လီၤမုၢ်လီၤဖးဘၣ်အဃိန့ၣ်န့ၣ် ခရံာ်ဒိၣ်ဟဲဒီးဒုးသ့ၣ်ညါဘၣ်ဝဲဒၣ် ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်သ့ၣ်တဖၣ်လီၤနီၤ. အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးလီၤ. အဃိန့ၣ် တၢ်တမံၤတမံၤဒီး ပဝဲဒၣ် နးမ့ၢ်ဂ့ၤ ဖှီၣ်မ့ၢ်ဂ့ၤ သံမ့ၢ်ဂ့ၤ မူမ့ၢ်ဂ့ၤဒီး ပတီဒီးပထံပကီၢ်ပပှၤကလုာ်လီၤ. ပသ့စးတဖီလၢပခိၣ်ပနၢ်ဖီခိၣ်ဘၣ်. ပမ့ၢ်ကွၢ်လၢ social media ပဆၢကတီၢ်မုၢ်မဆါတနံၤန့ၣ် ပှၤတဲဆူးတဲဆါဒၣ်ပခိၣ်ပနၢ်ရၤဒိၣ်မး ဘၣ်ထွဲဘၣ်ဃးလၢကရၢမိၢ်ပှၢ်တၢ်ဖံးတၢ်မၤတၢ်တၢ်လဲၤကျဲန့ၣ် ပတဲတလိၤလီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါသးလၢပမ့ၢ်ပှၤကညီ တကးဒံးအမဲာ်ညါဘၣ်. ပဘၣ်ဆိကမိၣ်လီၤတံၢ်လီၤဆဲးတခါလၢ ပအိၣ်ဖျဲၣ်ထီၣ်လၢကီၢ်ဖဲလဲၣ်တဘ့ၣ်လဲၣ်, ဒီးသုးဖဲလဲၣ်တဖုလဲၣ် ဂဲၤဆၢထၢၣ်ပၢၢ်ဆၢဒုၣ်ဒါမီၤစိရိၤလဲၣ်န့ၣ် ပဘၣ်ဆိကမိၣ်ထံတၢ်တဂ့ၢ်တခါန့ၣ် ပဝဲဒၣ်ပတဲတၢ်လိၤလိၤဖိလီၤ. ပခိၣ်ပနၢ်သုးမုၢ်သံၣ်ဘိလၢဂဲၤဆၢထၢၣ်ဒုးတၢ်သ့ၣ်တဖၣ်ဒီး ပဆီၣ်ထွဲလီၤ. ပတအဲၣ်ဒိးတဲဘံဘူတၢ်ဘၣ်. နမ့ၢ်ကွၢ်လၢဆၢကတီၢ်မုၢ်မဆါလၢ social media ပူၤ ပှၤလၢအမၤအီၣ်ကျိၣ်မၤအီၣ်စ့ ဘျံးခိၣ်ဘျံးခ့ဘျံးဒံၣ်ဘျံးညၣ်ဒ်သိး မဲာ်တလဲၤဒံၣ်ချံတၢၤဝ့ၢ်တၢၤဝီၤဒုးတၢ်ဘျုးအဖိတအိၣ်ဘၣ်. အဃိန့ၣ်ဘၣ်ဆိကမိၣ်လီၤတံၢ်လီၤဆဲး တၢ်တခါတခါ အဃိန့ၣ် တၢ်တမံၤတမံၤန့ၣ် ပဘၣ်နၢ်ပၢၢ်, တနီၤထံၣ်ဝဲမ့ၢ်သးန့ၣ်နပၤန့ၣ် အါပ့ၤန့ၣ်နပၤ ယိၤၡူးကဆီၣ်အီၣ်ဘၣ်ကျိအီၣ်ဘၣ်စ့ဘၣ် ကဟ့ၣ်ဂံၢ်ဘါ တၢ်ကန့ၣ်န့ၣ် ခရံာ်ဒိၣ်တပၢလၢခိၣ်နူာ်ပူၤဘၣ်. အဝဲန့ၣ်တမ့ၢ်ပှၤလၢအဂၢၢ်ကျၢၤဘၣ် ပတဲသး, မ့ၢ်ဒၣ်ပှၤတဲဒၣ် မဲာ်တလဲၤဒံၣ်ချံ, မဲာ်တလဲၤဖးလၢဒံၣ်ချံလီၤစဲးလီၤန့ၣ် အဝဲပ့လူၤပ့လံလံန့ၣ် တတဲာ်လံန့ၣ် ထံၣ်ဘၣ်လၢခီၣ်ခံဒ်လံန့ၣ် ပာ်လံန့ၣ်ပာ်လီၤ. အဃိန့ၣ် ဘၣ်ဆိကမိၣ်တၢ်သ့ၣ်တဖၣ်န့ၣ် မ့မ့ၢ်ခရံာ်ဒိၣ်ဂဲၤဆၢထၢၣ်ဂၢၢ်တပၢၢ်ဖိလီၤ မ့ၢ်ဧါ. သူၣ်တဆံးသးတဆံး သူၣ်တဟးဂီၤသးတဟးဂီၤဘၣ်. တၢ်တမံၤတမံၤဘၣ်နၢ်ပၢၢ် အီၤလီၤတံၢ်လီၤဆဲး ကိးဒံနီၢ်ဂၤဒဲး, ပအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, နမ့ၢ်ကွၢ်လၢ social media ဝဲန့ၣ် ပှၤ ဒံးဘ့ၣ်ဒီးသးယၤခီယၤခီယၤခီ ပှၤသးတမုာ်သးတမံဘၣ်. နပှၤသ့ၣ်တဖၣ်န့ၣ်ဟီဒီး တမ့ၢ်ပှၤအါဒံအါဂၤ ပှၤစှၤဒ်စှၤဂၤလီၤ တၢ်ဖံးတၢ်မၤဟီဒီး မ့ၢ်ဒၣ်လီၤလၢ ပကတဲလဲၣ် မၤအီၣ်ယိၤၡူးလိၤပံၢ်လီၤမး, တမ့ၢ်နီတမံၤဘၣ်. ပှၤတသ့ၣ်ညါတဖုအီၤဒီး ဂံၢ်ဘါအီၤလဲၤလိာ်, ပှၤ လဲၤ comment ဝဲဂ့ၤမး လၢအပူၤကွံာ်အီၤဒီး မ့မ့ၢ်ကိၢ်ဝဲအံၤ ပှၤအိၣ်တဂၤခံဂၤလၢအပူၤကွံာ်န့ၣ် တဲဆါဝဲဒၣ်တၢ်ရၤမး ထံၣ်အီၤဒီးတဘၣ်ဘၣ်. အဃိတၢ်တမံၤတမံၤအီၤဒီး ပဝဲဒၣ်ပတပာ်ပသးဒ်န့ၣ်ဘၣ်. ပဂဲၤဆၢထၢၣ်လိၤလိၤဖိလီၤ. ပဆီၣ်ထွဲပသုးမုၢ်သံၣ်ဘိလၢဂဲၤဆၢထၢၣ်ဒုးတၢ်သ့ၣ်တဖၣ်လီၤ. ပတမၤဘံဘူစၢၤသၢပသးဘၣ်, ပတကဲမဲာ်တဲးလဲးဒံးချံပဲမုာ်ပဲပီဘၣ် ပတဲလီၤလီၤ. မိၢ်ဖိခွါန့ၣ် ကဆၢထၢၣ်ဂၢၢ်ဖိလီၤမ့ၢ်ဧါ, ဖဲအံၤရိၤဒီးမိၢ်ဖိခွါလီၤပာ်လီၤသး, ပတဘံဘူစၢၤသၢယဲန့ၣ်ဘၣ်, ပတမၤအီၣ်ကျိၣ်မၤအီၣ်စ့ဘၣ်. အိၣ်ဒၣ်လီၤလၢပုၢ်ဖိဝဲၢ်ဖိတံၤဖိသကိးဖိသ့ၣ်တဖၣ် လၢ တၢ်တမံၤတမံၤဟီဒုဒီး ပဟ့ၣ်ဂံၢ်ဘါဒီးဒုးနၢ်ပၢၢ်လီၤပသးလီၤ. ပမ့ၢ်အဲၣ်ဒိးမၤအီၣ်သးယဲ ပမၤအီၣ်သ့ဒီးဟီ, မၤဆၢနာ်က့ မ့ၢ်တၢ်လၢအဂ့ၤဘၣ်, တဂၢၢ်တကျၢၤဘၣ်, ပကမၤပသးဒ်လဲၣ်, ပကဲထီၣ်ပှၤကညီတကလုာ်, မ့ၢ်ဧါ. မ့ၣ်အူကဲဒိးန့ၣ် ကညးန့ၣ် မ့ၣ်အူကဲဒိးန့ၣ် တခွ့လံန့ၣ် ပာ်ဒ်တၢ်ဘျုးအဖှိၣ်ဒီးတဂၢၢ်တကျၢၤဘၣ်မးသ့ၣ်တဖၣ်န့ၣ်, မ့ၢ်ပဝဲဒ် ဂၢၢ်ဂၢၢ်ဖိ, လိၤလိၤဖိ, ဘျၢဘျၢဖိ, ရှဲရှဲဖိလီၤ. တၢ်တမံၤတမံၤန့ၣ်န့ၣ် ပတဟ့ၣ်တၢ်ဆိညီညီဘၣ်. ပှၤမ့ၢ်တဲယၤလၢယကဲ NCA တၢ်မဲာ်ချံဧါ NCA ပှၤ ခရံာ်တခဲနီတမံၤဘၣ်. ဘၣ်ခရံာ်မုၣ်ခဲလၢာ်လီၤမ့ၢ်ဧါ, ခရံာ်တူၢ်လိာ်ခဲလၢာ်ခဲဆ့လီၤ. အဃိန့ၣ် ပဆိကမိၣ်လီၤလၢ တၢ်လၢအရ့ဒိၣ်တမံၤန့ၣ် ပကဘၣ်ဂုာ်ကျဲးစၢးတၢ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံတၢ်နၢ်ပၢၢ်လီၤပသးလီၤ. ခရံာ်ဒုးတဲတၢ်ပျီပျီလီၤ. ပှၤတဲဒ်လဲၣ်လီၤ ပှၤကဆ့ဆီခရံာ်ကလဲၣ်ကလဲၣ် မ့ၢ်ကဲလၢယိၤကီၢ်အကမၢ ပှၤလူၤခးသံဧါ မနုၤခးသံဧါ ခရံာ်တပၢၢ်လၢခိၣ်နူာ်ပူၤကဲ ဘၣ်တၢ်ကတိၤဒုးန့ၣ်ဒီး အလုၢ်အပှ့ၤတနီတမံၤဘၣ်. ပှၤတပှဲၤထီၣ်ဃ့ၢ်တပှဲၤထီၣ်ကုဘၣ်ဒီးဟးတဲတမှံတၢ်လီၤ. ခရံာ်က့ၤလီၤ မတၤတဂၤမးခးသံအီၤဘၣ်ပူၤဘၣ်. ပှၤကသံန့ၣ် ပှၤပျံၤလီၤသးကိးဂၤဒဲးလီၤ. ပဘၣ်လၢပကဆိးက့ၤ ပကသံဒီးပပျံၤလီၤသးဟီဒီး အိၣ်ပှၤလၢနာ်န့ၢ်လီၤသးလၢကဟးခးသံဒီးဒူၣ်ဒီးခးသ့ ပယီၤအိၣ်ဒီးမ့ၢ်ဧါ. အဃိန့ၣ် ပှၤသးပှၢ်လၢကသံလၢမုၢ်ဆ့ၣ်မုၢ်ဂီၤတဲန့ၣ် တဝီနၢ်ပူၤဘၣ်. အဃိယတဲသးကညီဖိသ့ၣ်တဖၣ် တလိၣ်ပၢၢ်လၢခိၣ်နူာ်ပူၤဘၣ် တၢ်ဘျုးအဖှိၣ်ဒီးအမုၢ်ဃ့လီၤ အမုၢ်ကလီၤနုာ်လီၤ. တသ့ၣ်ညါလီၤသးဘၣ်. အဃိတၢ်တမံၤန့ၣ် ဆိကမိၣ်လီၤတံၢ်လီၤဆဲးအီၤ. ပဝဲဒၣ်ပတပၢၢ်လၢပခိၣ်နူာ်ဘၣ် ပတဲပျီဖိလီၤ. ပှၤတနီၤဒ်ပှၤမ့ၢ်တဲန့ၣ် အပျံၤတၢ်ကအိၣ်ဘၣ်သ့မ့ၢ်ဧါ. အပှၤဆ့ဆီတၢ်အိၣ်မး. တၢ်လၢပှၤဆ့ဆီဒ်န့ၣ်သ့ၣ်တဖၣ် ဒုၣ်ဒါပှၤ ပှၤမၤဒုၣ်ဒါတၢ်ဖံးတၢ်မၤလီၤ. ပတဘ့ၣ်ဒီးပထၢၣ်ညီညီဒီဒူၣ်န့ၣ် ပတတဲဘၣ် ပတဘူၣ်ဘၣ်ဒီး မ့ၢ်ဧါ. ပတဘူၣ်တၢ်ဘၣ်. ပတဲတၢ်လိၤလိၤဖိလီၤ. မ့ၢ်တုၤလၢဘူၣ်လံဘျီဒီး ကွၢ်သးမဲာ်လံတကံလီၤဒီး ဘျီဒီးလီၤဆီလီၤမး. ပတဲတၢ်လိၤလိၤဖိလီၤ. ယနၢ်ဟူလၢအဝဲန့ၣ် တဲဝဲဒၣ်လၢ တဲဆါဝဲဒၣ်ဒီး ဒါဖိ ABCD အမတၤ ယနၢ်ဟူ လီၤပျံၤတၢ်နီတမံၤဘၣ်ဝဲမ့ၢ်ဧါ. မိၢ်ဖိခွါဒီး ယိၤကီၢ်ဒီးပကယီၢ်လီၤသၢ ပတဲလီၤလိၤလီၤ. ယီၢ်လီၤတဘူၣ်ဝဲတမ့ၢ် ပကယီၢ်လီၤတၢ်ဟီပဝဲဒၣ်န့ၣ် လၢပက့ၤတသ့က့ၤတဘၣ်ဒီး ပကျိၣ်ဒိၣ်စ့ဒိၣ်လၢပကဘၣ်က့ၤဘၣ်ဟီမ့ၢ်ဧါ. ဆၢကတီၢ်မ့ၢ်ဘၣ်န့ၣ် ပကယီၢ်လီၤတၢ်လီၤ. ပတဲလီၤပပျီလီၤ. ခိးကွၢ်သး 2023 2024 ထီၣ်ဒီး ကဟံးရိၣ်ကတခွ့လီၤတၢ်ဟီ ဘၣ်နီတမံၤဘၣ်. ဒိကိၢ်လိၣ်ဂီၤနီတမံၤဘၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ, ပတၢ်အၢၣ်လီၤအိၣ်သ့ၣ်န့ၣ် ပအဲၣ်ဒိးက့ၤထံၣ်သးပခိၣ်ပနၢ်ပသုးမုၢ်သံၣ်ဘိန့ၣ်လီၤ. ပအဲၣ်ဒိးက့ၤဆၢဂ့ၤဆၢဝါဒီး ပက့ၤတၢ်လီၤ. အဃိန့ၣ် ယအဲၣ်ဒိးတဲသးဒီပုၢ်ဒီဝဲၢ်သ့ၣ်တဖၣ်နီၤ, ပှၤလၢအမၤကဘျံးမၤကဘျၣ်သ့ၣ်တဖၣ်န့ၣ် အမုၢ်နံၤမုၢ်သီ အကတၢၢ်ညီလဲၣ်, တဲလီၤလိၤလီၤ. န့ၣ်ပဂဲၤဆၢထၢၣ်ဆီၣ်ထွဲ ပှၤလၢဂဲၤဆၢထၢၣ်ဒုးတၢ်သ့ၣ်တဖၣ်န့ၣ် ပတဲလီၤလိၤလီၤ, ပတထီဒါဘၣ်. ပှၤလၢမ့ၢ်ခးဒုၣ်အဒါမီၤစိရိၤန့ၣ် အဃိန့ၣ် ပတဲသးပှၤကလုာ်ပှၤကညီဖိသ့ၣ်တဖၣ်နီၤ, ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံလီၤ သုတဘၣ်ကွၢ်လၢ မဲာ်တဲးလဲးဒံးချံပဲပီတဒူၣ်န့ၣ်ဘၣ်, တၢ်ဘျုးအဖှိၣ်နီတမံၤဘၣ်. တၢ်လၢမဲာ်တဲးလဲးဒံးချံပဲပီန့ၣ်န့ၣ် အဘျုးအဖှိၣ်တအိၣ်ဘၣ်. တဒွးဘၣ်လီၤမး ပတဲန့ၣ် ပှၤကညီပှဲၤဒံးပှဲၤဂၤလၢတဲလၢ social media သုထံၣ်လီၤ. ပဝဲဒၣ်ပတပၢၢ်လၢခိၣ်နူာ်ပူၤဘၣ်မး, ပတပာ်လုၢ်ပာ်ပှ့ၤစ့ၢ်ကီးဘၣ်. ပတပၢၢ်လၢပခိၣ်နူာ် ပတကနၣ်နီၢ်ဟါတၢ် ပဲာ်ထံနီၤဖးဒိၣ်တဂၤ, အဲၣ်ဒိးတဲသးလၢသုကနၣ်မ့ၢ်မုာ်သ့ၣ်တဖၣ်ဒီးကနၣ် ကနၣ်မ့ၢ်တမုာ်လဲၤတလၢကွ့ၢ်ကွ့ၢ်ဝံၤလီၤ ရှဲလီၤဝဲန့ၣ်. ယတဲနၤသ့ၣ်ဂ့ၤန့ၣ် မ့ၢ်တလၢမ့ၢ်တပှဲၤဘၣ် အဘၣ်အကမၣ် သုကနၣ်မ့ၢ်မုာ်ဒီးမုာ် မ့ၢ်တမုာ်ဘၣ်ဒီး သုဖဲဝံၤသုလဲၤကွ့ၢ်ကွ့ၢ်ဟီတဘၣ်နီတမံၤဘၣ်. မ့ၢ်ဧါ, တၢ်ပှၤလၢတဲလၢ social media ဝဲ ယသ့ၣ်ညါလီၤကိးဂၤဒဲးလီၤ အါတက့ၢ် တၢ်လဲၤခီဖျိကအိၣ်ပှဲၤသီယၤယလီၤ အါန့ၢ်ယၤတအိၣ်ဘၣ်မး ယသ့ၣ်ညါမး. ဒိၣ်ဒီးယၤတလူၤဃီလၢ ပှၢ်န့ၢ်ယၤတကအိၣ်စှၤဂၤလီၤမး လၢ social media ဒ်အံၤ ပှၤဂုၤပှၤဂၤယတတဲဘၣ် ယပာ်လုၢ်ပာ်ပှ့ၤအီၤလၢ ပှၤလၢတသီၣ်တသဲဘၣ်ဒ်န့ၣ် ပှၤမၤတၢ်, ပှၤလၢအကတြူာ်ကတြၢ်လၢ social media ဒီး အါတက့ၢ်လၢအတသီၣ် အတမၤတၢ်ဘၣ်. အိၣ်လီၤတဲအီၤ YouTube အဲၣ်ဒိးမၤဒိၣ်ထီၣ်မံၤလၢ social media ပူၤအပူၤယဲလီၤမး. ယဲတပှၤဟီဒီးပမံၤဒိၣ်လံ မံၤဒိၣ်န့ၣ်တမ့ၢ်လၢပတဲသးပဂ့ၤပဝါဘၣ်. အဝဲန့ၣ် ပတပီၢ်ကျိၤပတနၢကျဲဘၣ်လၢညါအပူၤကွံာ်. ဘၣ်ဆၣ်သနာ်ဖဲတုၤလၢထံတဘ့ၣ်ကီၢ်တဘ့ၣ်ဟီဒီး ပပျံၤတၢ်ယံၤ, ပပျံၤတၢ်ကလဲၣ်န့ၣ် ခီဖျိန့ၣ် ဒ်သိးပှၤအီၣ်ဘၣ်အသိးန့ၣ် ပဆၢမုၢ်လၢပကအီၣ်ဘၣ်, ဒ်သိးပှၤလဲၤဘၣ်အသိးန့ၣ် ပဆၢမုၢ်ပကလဲၤဘၣ်. ပတဆၢမုၢ်သးလၢပကအိၣ်တကုၢ်ဒ့တကီဒ့တမ့ၢ်ဘၣ်. တၢ်လိၣ်ပတဲလိၤလိၤဖိလီၤ. အဃိတၢ်တမံၤမ့ၢ်အဲၣ်ဒိးဘိးဘၣ်သ့ၣ်ညါ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ဟံးန့ၢ်တၢ်ဖံးလိမၤဒိး ဟံးန့ၢ်လၢအဂ့ၤ ဖိမုၣ်ဖိခွါသူၣ်ကၢ်သးဘီလၢဒိၣ်ထီၣ်သ့ၣ်တဖၣ်န့ၣ် အိၣ်မူကျဲးစၢးလၢအဂ့ၤဟီ ပှၤသူၣ်က့သးပှၢ်တနီၤအကျါ တၢ်စံးတၢ်ကတိၤန့ၣ် ကမၤအိၣ်ဒီဒူၣ်ဒီထၢလီၤ. တကြၢးသုဟံးန့ၢ်ဘၣ်, ပအဲၣ်ဒိးတဲသးပှၤသူၣ်ကၢ်သးဘီသ့ၣ်တဖၣ်န့ၣ် ဟံးန့ၢ်အီၤပှၤလၢဟ့ၣ်ဂံၢ်ဘါတၢ်စံးတၢ်ကတိၤလၢအဂ့ၤ ထူၣ်ဃူထူၣ်ဖိးလိာ်သး state တဘ့ၣ်ဒီးကီၢ်ဘ့ၣ်ဒဲး, ကီၢ်တဘ့ၣ်ဒီးကီၢ်ဘ့ၣ်ဒဲး, ဂဲၤဆၢထၢၣ်သကိးတၢ်ဃူတၢ်ဖိး တၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး, ဟ့ၣ်ဂံၢ်ဘါပပှၤကလုာ်ကညီဖိသ့ၣ်တဖၣ်, ပအဲၣ်ဒိးတဲသးယဲလီၤမး. မ့ၢ်ဘၣ်ဃးလၢပှၤသူၣ်က့သးပှၢ်လၢတၢ်စံးတၢ်ကတိၤလီၤလၢ နၤဘူၣ်ယၤဘူၣ် မ့ၢ်ထံကသွဲၣ် မ့ၢ်ထံကမၤ မ့ၢ်ထံကမၤလီၤမၢ် တၢ်ဒ်န့ၣ်တဘၣ်ပၢလၢခိၣ်နူာ်ပူၤဘၣ်, တၢ်ဘျုးအဖိနီတမံၤဘၣ်, တမ့ၢ်တၢ်လၢကဲဘျုးကဲဖှိၣ်ဘၣ်. တၢ်ဘူၣ်န့ၣ်ပှၤဘူၣ်ကွၢ်လီၤ. အဘူၣ်တၢ်န့ၣ် မုၢ်နံၤခံနၤနးဘၣ်ပကစၢ်လီၤ. ပခီဖျိဘၣ်ဝံၤလံ. ပအိၣ်ဘၣ်လၢယိၤထီၣ်ပူၤမတၤပူၤဘျဲလံ. ကီၢ်သူလ့ၤထီၣ်ပူၤမတၤပူၤ ပအိၣ်ဘၣ်ဘျဲလံ. ဒဲကဝီၤထံးတိပအိၣ်ဘၣ်လံ. ပတဲလၢလိၤလိၤဖိလီၤ. အဝဲတၢ်လိၣ်ပတဲလိၤလိၤဖိလီၤ. ပတတဲသးလၢပဂ့ၤပဝါဘၣ်. ပခီဖျိဘၣ်တၢ်လဲၤထီၣ်ဃၣ်ဃၣ်အံၤလီၤ. တအိၣ်ဘၣ်လၢပယီၤထီၣ်ပူၤတခါဒီး အမဲရကၤထီၣ်ပူၤတခါအံၤလီၤ. ပျံၤတၢ်ယံာ်မး. အိၣ်တဘူးယံာ်ဘၣ်. တဲလၢလိၤလိၤ ခီဖျိပတသ့ဘၣ်ကျီၢ်ဘၣ်အဃိန့ၣ် ဘၣ်ပလီၢ်ဆိပသးန့ၣ်ဧါ မ့ၢ်လၢပမ့ၢ်သ့ဘၣ်ကျီၢ်ဒီးကလီၤဆီတစဲးဖိ. အဃိန့ၣ် ပအဲၣ်ဒိးတဲ ဖိဒံဖိသၣ်သူၣ်ကၢ်သးဘီလၢဒိၣ်ထီၣ်ခဲလၢ ထံချၢကီၢ်ချၢသ့ၣ်တဖၣ်နီၤ, ဆၢဂ့ၤဆၢဝါဘၣ်သု, သုကဟ့ၣ်ဂံၢ်ဟ့ၣ်ဘါသုမိၢ်သုပၢ်တကးဘၣ်, သုကဟံးန့ၢ်တၢ်ဖံးလိမၤဒိး, လၢပှၤလၢဟ့ၣ်ဂံၢ်ဘါသုမ့ၢ်ဘါသ့ၣ်တဖၣ်န့ၣ် သုကဆိကမိၣ်လၢအဂ့ၤကတၢၢ်, သုကမၤလၢအဂ့ၤကတၢၢ်, ဟံးန့ၢ်တၢ်လၢတၢ်ဖံးလိမၤဒိးလၢအဂ့ၤ, ဒိကနၣ်လၢမိၢ်ပၢ်ပုၢ်ဝဲၢ်သရူးသရၣ်သ့ၣ်တဖၣ်အကလုၢ်ကထါ, ကမ့ၢ်တၢ်လၢအဂ့ၤဒိၣ်ကတၢၢ်လီၤမးနီၤ. အဃိန့ၣ် ဆၢကတီၢ်ခဲအံၤဒုး ချၢအံၤရိဟးလီၤလံ, In 100 feet, turn left to Maryland Avenue West. Turn left. Maryland တၢ်လီၢ်န့ၣ် ကဒ်လီၤ. ဒီး ဟဲအိၣ်ကိးပုၢ်ဝဲၢ်ဖိဒီပုၢ်ဒီဝဲၢ်ထံၣ်လိာ်သး, နတမ့ၢ်လၢနီတမံၤမးန့ၣ်, နမ့ၢ်ကွၢ်လၢ social media ပူၤဟီဒီး ပှၤအ့ၣ်လီၤပှဲၤတဲလီၤကနၤသီၣ်ပံပူၤပၢ်ကယၤ ဘၣ်ဆၣ်သနာ်က့ဟီဒီး နထံၣ်လိာ်သးဒီးပှၤကညီဖိဒီးပှၤကညီဖိလီၤမး, တမ့ၢ်တၢ်လၢတိၢ်လီၤဆီနီတမံၤမး. အဃိတၢ်လၢအရ့ဒိၣ်တမံၤဟီဒီး ပလိၣ်ဘၣ်တၢ်ဃူတၢ်ဖိး တၢ်အဲၣ်တၢ်ကွံလီၤ. ပဘၣ်ဂဲၤဆၢထၢၣ်သကိး, ပဘၣ်ဆီၣ်ထွဲသကိး ပပှၤကလုာ်ကညီဖိသ့ၣ်တဖၣ်, လၢဂဲၤဆၢထၢၣ်ဒုးတၢ်သ့ၣ်တဖၣ် ပှၤဒူပှၤဃိၤန့ၣ် မ့ၢ်ဒၣ်ပှၤလၢအဒုးတၢ်ဘူၣ်သ့ၣ်တဖၣ်အဂီၢ်လီၤ. အဃိန့ၣ် ပအဲၣ်ဒိးတဲဝဲဒၣ်ပခိၣ်ပနၢ်သိးဒူသ့ၣ်တဖၣ်, ယယူၢ်အီၤပာ်ကဲသု, ယပာ်လုၢ်ပာ်ပှ့ၤသု, သုဂဲၤဆၢထၢၣ်မၤလၢသုထံသုကီၢ်သုပှၤကလုာ်အဂီၢ်, သုဘၣ်ဟ့ၣ်လီၤသးသမူ, သုဘၣ်ဟ့ၣ်လီၤသုက့ၣ်သုဂီၢ်သုနီၢ်ခိသ့ၣ်တဖၣ်. အဃိန့ၣ် ထီဘိန့ၣ် ယယူၢ်အီၤပာ်ကဲသုလီၤ. ကြၢးယရိတဲတၢ်တဘျီဖိလီၤ. အဃိသုတၢ်မၤအိၣ်န့ၣ်မၤဟီ, သုဘၣ်ဒုးန့ၣ်ဒုးဟီ, မ့ၢ်ဧါ. ပှၤကီၢ်ချၢလၢစှၤဒံစှၤဂၤ, ခံဂၤဖိသၢဂၤဖိအတၢ်စံးတၢ်ကတိၤန့ၣ် တလိၣ်ပာ်လၢခိၣ်နူာ်ပူၤဘၣ်. အတဲန့ၣ် လီၤလူလီၤဘျၢၣ် လီၤလူလီၤရၤ, နမ့ၢ်ကွၢ်န့ၣ် ပှၤတဲဝဲဒၣ်လၢသုးက့နွံပှၤကလဲၤထီၣ်ခးဝဲဒၣ် သုးက့ဃုသုးခိၣ်ဒးဘီအမတၤ, တၢ်န့ၣ် တမ့ၢ်ပှၤတၢ်ကတိၤတဘၣ်ကတိၤနီတစဲးမ့ၢ်ဧါ. အလီၢ်တအိၣ်လၢကတိၤနီတစဲး, တထံၣ်လၢမဲာ်လၢနါမ့ၢ်ဧါ. ပှၤတဲတယုၢ်ဟးတဲတဘျီလီၤ. ပှၤပတဲဝံၤလံဒီးမ့ၢ်ဧါ, လဲၤခးသၢ သုးက့နွံပှၤကလဲၤခးသုးက့ဃုဒီးခးသၢ, ပအဲၣ်ဒိးထံၣ်သးလံဟီန့ၣ်. တမ့ၢ်နီတမံၤဘၣ်, အဲၣ်ဒိးတဲသးကညီဖိသ့ၣ်တဖၣ်နီၤ, ဆိကမိၣ်လၢခိၣ်နူာ်ပူၤတဂ့ၤ, ပှၤတဲတယုၢ်တဲတဘျီတၢ်လီၤ. အဲၣ်ဒိးတဲဟးဂီၤတၢ်ကရၢကရိလီၤ. အဃိန့ၣ် သုတၢ်မၤအိၣ်န့ၣ်မၤအီၤ, ဘၣ်ကိၢ်ဘၣ်ဂီၤအလီၢ်တအိၣ်ဘၣ်, အဲၣ်ဒိးတဲသးယဲန့ၣ်. တၢ်ကစီၣ်ဒ်န့ၣ်တကလုာ်န့ၣ် သုလဲၤဟ့ၣ်ဂံၢ်ဘါဖးမုာ်ယါ, ပှၤပျုၢ်လံသုပျုၢ်ပိာ်ဒီးပှၤခံဒံး အဲၣ်ဒိးတဲသး. ပှၤခိၣ်နူာ်ဘၣ်ဒိလၢသုခိၣ်နူာ်ဘၣ်ဒိအါန့ၢ်ပှၤလၢအခိၣ်နူာ်ဘၣ်ဒိတဂၤလီၤ. သုတမၤယါလၢအီၣ်ယါလဲၣ်မ့ၢ်ယါ, မိၢ်ဆှါပၢ်ဆှါဒီး ပှၤဃုသ့ၣ်ညါဒီးလၢပကစၢ်ဒီး ပကသ့ၣ်ညါဝဲလၢမ့ၢ်ယါ. ဝဲခိၣ်ပနၢ်တဲလီၤပှၤတထံၣ်လီၤမး, သ့ၣ်ပိၢ်လူၤတဂ့ၤ ဝၣ်ပိၢ်လူၤတဂ့ၤဒီးဝံၤမ့ၢ်လီၤ. ပကနၢ်ဟူလီၤမးဃဲလီၤ, ပတသီၣ်တသဲတဲတမုာ်ဘၣ်. အအံၤကွၢ်ပှၤမ့ၢ်တဲလီၤတထံၣ်န့ၣ် ပှၤလဲၤ comment ဝဲကနၤယ့, ယလဲၤဆဲးကွၢ်တတတတ, တၢ်တဲမ့ၢ်တၢ်စံးတၢ်ကတိၤတၢ်ဒ်န့ၣ်, သုးက့နွံဒီး အိၣ်မတၤလီၤ, အဒုးယၤခိၣ်ဒီးအိၣ်သုးခိၣ်ဒံၣ်ကွဲးသ့ၣ်တဖၣ်န့ၣ်, အသုးက့ခိၣ်ဒီး သုးက့ဃု သုးက့ခိၣ်ဒီးထံၣ်လိာ်သး တကုသ့ၣ်အိၣ်တကိးဖဲန့ၣ် သုးက့ကီၢ်သူလ့ၤတဘ့ၣ်ဃီလီၤဒီးမ့ၢ်ဧါ, ပဝဲဒီးပကီၢ်သူလ့ၤဒ်အိၣ်မးမးလီၤ, ပတဲလီၤတီတီဖိလီၤ, လၢပထီၣ်တၢ်မၤလိခါန့ၣ်န့ၣ် သုမ့ၢ်မတၤလဲၣ် ကီၢ်သူလ့ၤလီၤ, ပှၤကဒုးအိၣ်ထီၣ်သုးလၢအသီအသး ယတနၢ်ပၢၢ် ယတသ့ၣ်ညါဘၣ်, ယသ့ၣ်ညါတၢ်ထူၣ်ဖျဲးသုးမုၢ်ဒိၣ်ဒီး KNDO လီၤ. KNLA ဒီး KNDO တၢ်ထူၣ်ဖျဲးသုးမုၢ်ဒိၣ်လီၤ. ပှၤတဲဖဲလဲၣ်တတဲနာ်က့သ့ၣ် ပှၤကဒုးအိၣ်တၢ်ကရၢကရိလၢအသီနာ်က့ ယစ့ၣ်တဝ့ၢ်စါဘၣ်ပယီၤတဂၤ, ယတဆိကမိၣ်လၢယခိၣ်နူာ်ပူၤဘၣ်. ယသ့ၣ်ညါဘၣ်လီၤလၢ တၢ်ထူၣ်ဖျဲးသုးမုၢ်ဒိၣ်အိၣ်ပာ်လီၤစိၤလီၤထီလီၤစိၤလီၤဃးလံ. အဝဲအဃိန့ၣ်န့ၣ် ဒ်မ့ၢ်တမျိုးန့ၣ်န့ၣ် ပှၤတဲဖဲလဲၣ်တတဲနာ်က့သ့ၣ်ဂ့ၤ, ကျဲယိတပာ်လၢခိၣ်နူာ်ပူၤဘၣ်မး. အဃိန့ၣ် ပဝဲဒၣ်ပဂဲၤဆၢထၢၣ်ဂၢၢ်ဂၢၢ်ဖိလီၤ. ဒ်သိးမဟါကယထံၣ်ပှၤတဂၤဟဲဆှၢန့ၢ်ယၤ လီၢ်လၤတခါ, ဆှၢလၢကရူၢ်ပူၤ, တဲတၢ်သုးခိၣ်ကျၢၢ်မ့ၢ်အတၢ်ဘၣ်ထီၣ်န့ၢ်တၢ်မး, နယတၢ်ထီၣ်လီၤထီၣ်လီၤလီၤမးဘၣ်, လၢကဲးဒီးထီၣ်လီၤလီၤ, ဆၣ်ခံဖျၢၣ်ယံၤမး, ဒီးပျံၤဘီတဘိ အဂ့ၤလီၤမး, တဟါန့ၣ် ဝဲဒၣ်ပတတဲ ဝဲတဲသီမး, နက့န့ၣ် နဘၣ်သူလၢအလီၢ်ဘၣ်ကျဲဘၣ်ယံၤမး တၢ်တခါတခါ, နဘၣ်ပာ်လုၢ်ပာ်ပှ့ၤ လၢအလီၢ်ဘၣ်ကျဲဘၣ်ယံၤ, နကပာ်ဟဲလီၤ အဝဲန့ၣ် ပကတဲယလဲၣ်, နဟးတီဆါကိၣ်ဘ့မိၢ်လၢခိၣ်သၣ်လိၤဒ်တမ့ၢ်အလီၢ်ယံၤဘၣ်. လၢတၢ်မၤလၤမၤကပီၤတခါတခါန့ၣ် ပဘၣ်မၤန့ၢ်အီၤလၢကတၢၢ်ကယွၤကဘၣ်လီၤ, ဘၣ်ဟ့ၣ်လီၤက့ၢ်ဂီၤနီၢ်ခိ, မံနီၤလၢလီၢ်ဒီးပန့ၢ်ခီလီၤန့ၣ် တမ့ၢ်တၢ်လၢအကဲဘျုးကဲဖှိၣ်နီတမံၤဘၣ်. အဝဲတၢ်လိၤပတဲလိၤဖိလီၤ. အဃိန့ၣ် ဘိးဘၣ်သ့ၣ်ညါဝဲဒၣ်ဒီပုၢ်ဒီဝဲၢ်ထံဖိကီၢ်ဖိဆၢကတီၢ်နၣ်ရံၣ်ဝဲလီၤ. ဂဲၤဆၢထၢၣ်မၤ, နယၤဒုး ဟ့ၣ်ဂံၢ်ဘါသကိးလိာ်သး, တလိၣ်ထီဒုၣ်ထီဒါ တလိၣ်တဲဆူးတဲဆါသးဒီးယုၢ်ဘၣ်, မ့ၢ်ဒီးတဲသးယဲန့ၣ်, ယတဲပှၤလၢတဲဘံဘူဒီးတဲဆူးတဲဆါသးယၢ်ခီယၢ်ခီလီၤနီၤ. မိၢ်ပၢ်ပုၢ်ဝဲၢ်လၢအဂုၤအဂၤသ့ၣ်တဖၣ်ဒီး ယတတဲဟူးတဲဘျးတဲနီတမံၤဘၣ်. ပှၤလၢဂဲၤဆၢထၢၣ်မၤသဘံသဘုၣ်ဒၣ် ပှၤလၢအဲၣ်ဒိးထီဒုၣ်ထီဒါ တဲတဘှံးတဲဘူဒၣ်, လၢန့ၣ်သုးမုၢ်သံၣ်ဘိသ့ၣ်တဖၣ်အိၣ်အ့စ့လီၤ. စးထီၣ်ဖဲသုးက့ဃုဒီးသုးက့နွံဒီး က့ၤလၢသုးက့တၢ သုးက့ယဲၢ် သုးက့ခံ သုးက့သၢသ့ၣ်တဖၣ်န့ၣ်န့ၣ် ဂဲၤဆၢထၢၣ်ဒုးအဒုၣ်အဒါမီၤစိရိၤလီၤ. တဘံဘူစၢၤသၢနီတမံၤဘၣ်ဒ်န့ၣ်ဘၣ်န့ၣ်, တၢ်ဂ့ၢ်ကီတမံၤတအိၣ်ဘၣ်. အတၢ်ဖံးတၢ်မၤဝဲကစၢ်မၤဘၣ်လီၤ. ဒီးလၢပနၢ်အီၣ်ဆၣ်န့ၣ်အီၣ်လီၤ ကီၢ်ကျိၤသီၣ်န့ၣ်သီၣ်လီၤ. ပခိၣ်ပနၢ်န့ၣ် သုးက့သၢကဲတကျီၢ်ပယီၤ, ပယီၤတူၢ်တပှဲၤထီၣ်ထီၣ်လၢၤယဲ, နာ်က့ပယီၤဒုးသုဒွးဘၣ်လီၤ မ့ၢ်ယၤ ဒုးဘျဲၣ်ဒုးနၤ အဂံၢ်အဘါဂ့ၤလီၤ အဂံၢ်အဘါအိၣ်လီၤ. တၢ်ထံကီၢ်ဒီဘ့ၣ်ညါအိၣ်ဒီးကဘီတူၢ်ဒီးကဘီယူၤဘၣ်ဒွးယဲန့ၣ် ဘၣ်ဆၣ်သနာ်က့ဟီဒုးဒီး ပဘၣ်က့ၤဆိကမိၣ်အီၤဒီးပာ်ဟီလီၤ. တလိၣ်ပဆိကမိၣ်ဆံးပဒုၣ်ပဒါဘၣ်, တလိၣ်ပဆိကမိၣ်ဒိၣ်ပဒုၣ်ပဒါဘၣ်, ပဘၣ်နၢ်ပၢၢ်ယၤန့ၣ်မ့ၢ်ယၤ, တၢ်တခါန့ၣ် အရ့ဒိၣ်, ပမ့ၢ်ဆိကမိၣ်ဆံးပဒုၣ်ပဒါဒီးကမၣ်သ့ ပမ့ၢ်ဆိကမိၣ်ဒိၣ်ပဒုၣ်ပဒါအီၤဒီး ကဲထီၣ်ပဝဲသ့ၣ်တဖၣ်ဒီး သးတဟီၣ်လီၤကၢ် ပအဲၣ်ဒိးတဲန့ၣ်, ပဘၣ်ဒွးလီၤလၢပတၢ်စုကဝဲၤဒီး ပတၢ်စုကဝဲၤအိၣ်လီၤ. ပှၤခးပှၤဘူၣ်ဒီး ပခးပှၤကညီဘူၣ်လီၤ ပဘၣ်ဆိကမိၣ်ယၤန့ၣ်, ဘၣ်ပာ်ပသးယၤန့ၣ်ဟီလီၤ. ဝဲတၢ်လိၤပတဲလၢလိၤဖိလီၤ. အဃိယတဲသး ကွၢ်လီၤလၢထံလီၢ်ကီၢ်ပူၤ, ပခိၣ်ပနၢ်တၢ်ဖံးတၢ်မၤဒီးတၢ်ရဲၣ်တၢ်ကျဲၤ, ထီဘိန့ၣ် ယကွၢ်န့ၣ် ပှၤမ့ၢ်ဟူထီၣ်န့ၣ် NCA NCA လီၤ. တၢ်ဒါဂၤတဲဝဲတဘၣ် တဲဝဲတနၢၤ, မၤဝဲတသ့နီတကွဲး, အိၣ်ဒၣ်လီၤလၢအတၢ်အိၣ်လီၤ NCA တကွဲးန့ၣ်, မ့ၢ်ဧါ, အိၣ်ဒီးမ့ၢ်ဝဲပှၤထုးထီၣ်လံထုးထီၣ်လဲၢ် အိၣ်ဒီးပှၤတဲဒ်တနၢ်ဟူတနၢ်ပှ့ၤ အနၢ်တအိၣ်ဘၣ် အနၢ်ပူၤတဟိဘၣ် ဒ်နၤယဲလီၤ. တမ့ၢ်ပှၤအါဒံအါဂၤ ပှၤတဂၤဖိခံဂၤဖိလီၤမး တဲန့ၣ် ယကနၢ်ဟူဘၣ်. NCA ဒီး NCA ဒီးလၢန့ၣ်ဟီ ပယီၤသံမးမးယဲဒီး ပယီၤတသံဘၣ်တမ့ၢ်ဒီး NCA ပှၤတပျ့ၤပယီၤ ပယီၤထွဲမးမးယဲလီၤ. အန့ၣ်ပာ်ဒ့ၣ်ပာ်ကမၣ်ဒံး ခိၣ်နၢ်ဒံး ဆိထုခိၣ်နၢ်ဒံး အိၣ်ဝဲထံလီၢ်ကီၢ်န့ၣ် ဆိခိၣ်နၢ်လဲၤလိာ် အဃိန့ၣ် တၢ်တမံၤတမံၤအီၤဒီး တဆိကမိၣ်ထံလီၤသးဘၣ်. အိၣ်ဒီးဆိလီၤခိၣ်နၢ်လီၤ အိၣ်ဒီးဆိလီၤကီၢ်သူလ့ၤကီၢ် ပှၤသ့ၣ်တဖၣ်န့ၣ် ပှၤမၤတၢ်ယံာ်လံ သုလဲၤဆိနာ်က့ တၢ်ဂ့ၢ်ကီတဘၣ် တဆိသုဘၣ်. နာ်က့မုၢ်နံၤခံကတၢၢ်လၢသုဆိန့ၣ် သုကဲတၢ်လီၤမဲာ်ဆှးလၢသုဂီၢ်မး ယဘၣ်ယိၣ်ယဲန့ၣ်. အဃိယအဲၣ်တဲသး သုမၤဂီၢ်တၢ်ကစီၣ်ဒီး သုကိးလီၤ ယတၢ်ကစီၣ်, တဟါညါယဘၣ်ပျၢ်လီၤတၢ်ကစီၣ်လီၤတဘိ, တဟါညါယဘၣ်တဲတၢ်ကစီၣ်, တၢ်ကစီၣ်ဟဲလီၤဆိထီၣ်လီၤ ယတနၢ်ဟူဒီး ယကွၢ်လၢအမဲရကၤတၢ်ကစီၣ်ဒီး ယတကျၢကလီၤဝါဘၣ်ဆၣ်နာ်က့ အီၣ်မ့ၤအီထံဒီး ပှၤကကျၢယၤသၢမ့ၢ်ယၤ ပယီၤတၢ်ကစီၣ်နာ်က့ဒီး အီၣ်မ့ၤအီထံ ပမ့ၢ် ပကကျၢယၤသၢ မ့ၢ်တကျၢဘျ့ဘျ့ဘျီဘၣ်မ့ၢ်ယၤ တဆိထီၣ်ထုတၢ်လဲၣ် လၢ social media ပူၤ ဟဲလၢပှၤကညီတၢ်ကစီၣ်တဖှဲးဒီး ပှၤဟးဂီၤလၢဆိတၢ် ဝ့ၢ်ဘှ့ၣ်မ့ၢ်ဘှ့ၣ်နး ကအီၣ်တံၢ်သိၣ်တၢ်ကမၤန့ၢ်ထံကမၤန့ၢ်ကီၢ်, မ့ၢ်ဧါ, သ့ၣ်ပိၢ်ဝၣ်ပိၢ်သူၣ်လီၤလီဖျးကလံၤမ့ၢ်အသီဂီၤမုၢ်ဟဲ နကနၣ်ဝဲန့ၣ်လီၤပျံၤလီၤဖုးဒီး အဃိန့ၣ်န့ၣ် ယကွၢ်ဒ်န့ၣ် ကိးသးတၢ်ကစီၣ်ဖးဘူးညါ လီၤမဲာ်ဆှးအံၤ ပဝဲဒၣ်တမ့ၢ်တၢ်ကစီၣ်ဘၣ် တၢ်ပဲာ်ထံနီၤဖးလီၤ. တသ့ဖဲသ့ပဂဲၤဆၢထၢၣ်ထိၣ်ဃူထိၣ်ဖိးလီၤ. နတဲနာ်က့ဒီးတပာ်လၢအခိၣ်နူာ်ပှဲၤ, ဒီးအသးတဲဒီးဘၣ်လံ, အိၣ်ဒၣ်ကဘၣ်လံလၢအကမၣ်တအိၣ်ဘၣ်. အဝဲဒၣ်ပတပာ်သးယဲန့ၣ်ဘၣ် ပကတိၤတၢ်ဒီးအဘၣ်အိၣ်အကမၣ်အိၣ်လီၤ ပတလၢတပှဲၤမ့ၢ်ပှၤဟီၣ်ခိၣ်ဖိလီၤ. အဝဲတၢ်လိၣ်ပတဲလိၤလိၤလီၤ. ပတထီဒုၣ်ထီဒါပှၤကညီနီတဂၤဘၣ် နီၢ်ကီၢ်ပတဲပျီပူၤလီၤ. နာ်က့ဒ်သိးလၢပတဲတ့ၢ်အသိးလီၤ. ပတထီဒါပှၤကညီဘၣ်, ပတမၤပှၤကညီဘၣ်. ပအဲၣ်ပှၤကိးဂၤဒဲးလီၤ. ဘၣ်ဆၣ်သနာ်က့ပှၤတဘၣ်ထီဒါပှၤဘၣ်. ပတဲတၢ်လိၤလိၤဖိလီၤမ့ၢ်ဧါ. လၢမဲာ်ညါန့ၣ် ပတလဲၤဘၣ်, လၢလီၢ်ခံအီၤဒီး ပတနီၣ်ဆိဘၣ်, ပဂၢၢ်ဖိလီၤ ဒ်သိးပှၤဒီး ပရံရိၤဒုးသ့ၣ်ညါလီၤ. ပယီၤတဲဒီး ရှိမတိုး နောက်မဆုတ်, ပဂဲၤဆၢထၢၣ်လၢ်လၢ် ဂၢၢ်တပၢၢ်ဖိလီၤ. ပအဲၣ်ပှၤကိးဂၤဒဲးလီၤ. မ့ၢ်တုၤလၢဃ့ၢ်တသ့ အီၣ်တသ့ ဟးတသ့လၢာ်လီၤဒီး ဖုဘိၣ်မၠးတဲဝဲဒၣ် အီၣ်တသ့အဃါတမဲာ်လီၤန့ၣ်ဘျီန့ၣ်, အဝဲန့ၣ်ပျီပျီဖိလီၤ. မ့ၢ်လၢပကလဲၤစးထီၣ်ဆိပှၤကညီ ပကလဲၤဃုလိာ်သးဒီးပှၤကညီဒီး ပကလဲၤကူၣ်သံခးသံဒီး ပတဆိကမိၣ်လၢပခိၣ်နူာ်ပူၤဘၣ်. တၢ်လိၣ်ပတဲလိၤလီၤ. ပဒုၣ်ပဒါန့ၣ်အိၣ်တဖုလီၤ မီၤစိရိၤလီၤ. ပဒုၣ်ပဒါတအိၣ်ခံဖုဘၣ် DKBA, BGF, PC ပတပာ်လၢပခိၣ်နူာ်ပူၤဘၣ်, ပတပာ်လၢပဒုၣ်ပဒါဘၣ်မး. တၢ်လၢပတဲလၢပတပာ်လၢခိၣ်နူာ်ဘၣ်န့ၣ် ခီဒီးတမ့ၢ်ပဒုၣ်ပဒါ မ့ၢ်ဒၣ်ပှၤကညီတကလုာ်ဃီလီၤ. ပဒုၣ်ပဒါမီၤစိရိၤမ့ၢ်ဖျိးအုးလီၤန့ၣ်န့ၣ် ပပှၤကလုာ်ကညီလၢလီၤဖးသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်ဒၣ်နကျဲၤတၢ်ညီညီဖိလီၤ. တမ့ၢ်တၢ်ဂ့ၢ်ကီနီတမံၤဘၣ်. အဝဲတၢ်လိၣ်ပတဲလိၤလိၤဖိလီၤ. အဃိန့ၣ် ပဘၣ်ဆိကမိၣ်ဘၣ်နၢ်ပၢၢ်က့ၤလၢတၢ်သ့ၣ်တဖၣ်န့ၣ် တမ့ၢ်တၢ်ကီတၢ်ခဲဘၣ် တန့ၣ်ပှၤကညီလီၤ. အဃိန့ၣ် ထီဘိန့ၣ် ဒ်သိးပအိၣ်ကၠိန့ၣ် ပမၤလိဘၣ် တၢ်စံၣ်စိၤတဲစိၤ တခါဘၣ်တခါကညီ ထံရူၢ်ကီၢ်သဲး ပှၤတကလုာ်ဒ်သိးကထူၣ်ဖျဲးလၢကုလီၤ ကဘၣ်ဒုးန့ၢ်က့ၤအခွဲးအယာ်လၢပှၤထံရူၢ်ကီၢ်သဲးမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အဃိန့ၣ်ဘၣ်ဆိကမိၣ်တၢ်သ့ၣ်တဖၣ်လီၤ. ပဘၣ်ဒုးန့ၢ် ပဘၣ်ဂဲၤဆၢထၢၣ် တမံၤတမံၤအံၤ ပဘၣ်ဟ့ၣ်ဂံၢ်ဘါသကိးသးလီၤ. လၢနဂၤမ့ၢ်ခး လၢနဂၤကွၢ်တမုာ်, လၢနဂၤမ့ၢ်ခး လၢနဂၤကွၢ်တမုာ်, ဒီးတနီၤနီၤအကျါဒီး အဲၣ်ဒိးတဲသး ဟးဟံးန့ၢ်ဒီးပှၤတၢ်မုၢ်တၢ်ဂီၤဒီး ပှၤထီၣ်တၢ်ဒုးတၢ်ယၤ, ဟးဟံးဒီးတၢ်မုၢ်တၢ်ဂီၤ ID ထီၣ်ဝဲမတၤ, ကၠီၤသူခးဝဲန့ၣ် တၢ်ကရၢကရိဝဲန့ၣ်ခး, နီၢ်ကီၢ်နက့ၤဆဲးကွၢ်ဒီး ပသ့ၣ်ညါလံတၢ်ဒ်န့ၣ် တၢ်သီၣ်ဒီးတၢ်န့ၣ် ပထံၣ်ဘၣ်တဘျီ တၢ်ဂီၤမူ video မတၤ တၢ်ဂီၤသံယၤမတၤ ပထံၣ်ဘၣ်ခဲလၢာ်လီၤ. ပှၤဆှၢန့ၢ်ပှၤထီၣ် သုးက့သၢအဆှၢန့ၢ်ပှၤအိၣ်, သုးက့တၢအဆှၢန့ၢ်ပှၤအိၣ်, သုးက့ခံအဆှၢန့ၢ်ပှၤ, သုးက့ယဲၢ်အဆှၢန့ၢ်ပှၤ, ပသ့ၣ်ညါခဲလၢာ်တၢ်မၤသးန့ၣ် အဲၣ်ဒိးမၤဒိၣ်ထီၣ်မံၤ အဲၣ်ဒိးမၤဃူအါထီၣ်ဝဲဒၣ် အတၢ်ကရူၢ်တၢ်ကမဲာ်, အဲၣ်ဒိးထံၣ်ဆံးကွၢ်သလီၤအသးအဃိန့ၣ် အသုဝဲသ့ၣ်အတၢ်ကူၣ်တၢ်ကၢ်န့ၣ်တမျိုးကဒီး, အဃိန့ၣ်န့ၣ် ID ဒီးတၢ်မုၢ်တၢ်ဂီၤ ယကွၢ်ယဃဲလီၤမး, တၢ်ဂီၤမူဧါမတၤန့ၣ်န့ၣ် အမ့ၢ်အဆိကမိၣ်ပတကျၢၤလီၤနီတမံၤဘၣ်သၢ, နက့ၤကွၢ်လီၤကဲတၢ်လီၤမဲာ်ဆှးဂ့ၤတဟီဒီး ကဲတၢ်လီၤနံၤတဘိ ကဲတၢ်လီၤမဲာ်ဆှးတဘိအံၤ အန့ၣ်ဒၣ်ပကွၢ်လီၤလၢဖျါကြၢးကနၤလီၤ မတၤအဖှဲးမတၤအဖှဲး, ပကွၢ်လၢဖံဘၣ်ခိၣ်တစ့ၢ် နဘၣ်ကွၢ်မ့ၢ်ထံနီၤ KTLA အဘဲတစ့ၢ်ဒီး KNLA ဘဲတစ့ၢ် KNDO ဘဲတစ့ၢ်န့ၣ် ကွၢ်တကဲးတကဲးလီၤမး, ဘၣ်ဆၣ်နဘၣ်ဆဲးကွၢ်မ့ၢ်ထံမ့ၢ်ဆး လၢ KNLA ဝဲၤလီၢ်ခိၣ်သ့ၣ် တၢ်ဒ်န့ၣ်နဘၣ်ဆဲးကွၢ်လီၤတံၢ်လီၤဆဲးမး တၢ်တခါတခါန့ၣ် နဆဲးကွၢ်သ့ၣ်ညါလီၤမး. အဃိန့ၣ် ပအဲၣ်ဒိးတဲသးလၢ တၢ်မၤတခါတခါန့ၣ် ဟ့ၣ်ဂံၢ်ဟ့ၣ်ဘါလိာ်သးဟီ, ပှၤဒုးဒီးဖဲလဲၣ်တဖုလဲၣ်န့ၣ် မ့ၢ်ဂဲၤဆၢလၢအပှၤကလုာ်ဂီၢ်မ့ၢ်ဒုးဒီးန့ၣ် ဟ့ၣ်ဂံၢ်ဟ့ၣ်ဘါအီၤ တလိၣ်တဲဆူးတဲဆါဘၣ် ပအဲၣ်ဒိးတဲသးယဲန့ၣ်, အဝဲန့ၣ် ယဟ့ၣ်ပလီၢ်ဝဲဒၣ်ပှၤလၢအမၤတၢ်ကစီၣ်ဖိသ့ၣ်တဖၣ်န့ၣ်နီၤ တမ့ၢ်လၢ ပှၤလၢအတၢ်ပဲာ်ထံနီၤဖးလၢအဂၤ ပှၤလၢအတဲလီၤအသးလၢတၢ်ကစီၣ် ကိးလၢတၢ်ကစီၣ်သ့ၣ်တဖၣ်န့ၣ် ကညီတၢ်ကစီၣ် ကွဲးဟူဖျါ ကွဲးလ့လိၤဧါ ပတတဲဘၣ်မးနီၤ လၢကညီကီၢ်ချၢတၢ်ကစီၣ်တခါအံၤ အိၣ်အမျိုးမျိုးလီၤမး. အဃိန့ၣ် ပတဲသးလၢထိၣ်ဃူထိၣ်ဖိးလိာ်သး တဲတၢ်ကစီၣ်န့ၣ် တဲလၢအဘၣ်လၢပှၤကနၣ်မုာ်ပှၤကနၣ်သ့, ဆၢကတီၢ်ခဲအံၤန့ၣ် ထံဖိကီၢ်ဖိကမျၢၢ်ဖိန့ၣ် သူၣ်ဒံးဒီသးဒံးဒီရၤမး, မ့ၢ်ဘၣ်နၢ်ဖဲလဲၣ်တဖုလဲၣ် ဘၣ်အိၣ်ဖဲလဲၣ်တပၤလဲၣ် တနီၤနီၤအကျါန့ၣ် ဟဲကိးယၤ phone ဟဲသံကွၢ်ယၤအိၣ်ယံၤ ဘၣ်အိၣ်ဖဲလဲၣ်တပၤလီၤ. လၢယတၢ်ကွၢ်လၢသုကအိၣ်တပၤပၤလီၤမ့ၢ်ဧါ ပကဲထီၣ်ပှၤကညီဖိဒီးမၤဘၣ်လၢ ဝဲဒၣ် ခွဲးရိၣ်ဒုးဂၢၢ်ဂၢၢ်ဖိလီၤ. မ့ၢ်ဧါ, သ့ၣ်ညါသးနီၣ်တယၢ်တအိၣ်ခံဘ့ၣ်ဘၣ် နီၣ်တယၢ်န့ၣ်အိၣ်တဘ့ၣ်လီၤ. ပှၤတဲဖဲလဲၣ်တတဲမၤဖဲလဲၣ်မၤမၤနာ်က့န့ၣ် ကညီဒီကလုာ် နီၣ်တယၢ်အိၣ်တဘ့ၣ်လီၤ. အလီၤဆီတၢ်ပနီၣ်တခါလီၤလၢတၢ်ထူၣ်ဖျဲးသုးမုၢ်ဒိၣ်တၢ်ပနီၣ်, ခိၣ်ဖၢၣ်သူတၢ်ပနီၣ် ခိၣ်ဖၢၣ်လါတၢ်ပနီၣ် KNDO တၢ်ပနီၣ်ဒီးအလီၤဆီမးတခါန့ၣ်, တၢ်ပနီၣ်မးတခါန့ၣ် တမ့ၢ်လၢထံကီၢ်နီၣ်တယၢ်ဘၣ်. အဝဲန့ၣ်ဘၣ်နၢ်ပၢၢ်ဆိပာ်တၢ်န့ၣ် မ့ၢ်လၢကညီဒီကလုာ်တၢ်ထူၣ် တၢ်ကညီဒီကလုာ်စၢဖှိၣ်ကရၢန့ၣ် နီၣ်တယၢ်အိၣ်တဘ့ၣ်လီၤ တအိၣ်ခံဘ့ၣ်သၢဘ့ၣ်ဘၣ်. ပဝဲပဖီၣ်ဃာ်နီတယၢ်န့ၣ် ပသ့ၣ်ညါလၢ ကျိၣ်ဒီးကွဲၤ မုၢ်ယဲၢ်ခွံဘိ, အဝဲန့ၣ် ပဖီၣ်ဃာ်ဒီးပအၢၣ်လီၤအီလီၤသးဒီး ပအီၣ်ဘၣ်သ့စဲး ယထံၣ်လၢအဖီလာ်အဃိန့ၣ် တဲဒ်လဲၣ်တဲဒ်လဲၣ်ဂ့ၤန့ၣ် ပသ့စးတဖီဒီး ပတထီဒါပပှၤကလုာ်ဘၣ်. ပမူပဒါမ့ၢ်တလၢပှဲၤဘၣ်ဆၣ်သနာ်က့န့ၣ် ပဟးအိၣ်လၢပှၤထံပှၤကီၢ်နာ်က့န့ၣ် ပပာ်လုၢ်ပာ်ပှ့ၤ ပခိၣ်ပနၢ် ပသုးမုၢ်သံၣ်ဘိ ပှၤလၢလဲၤပူၤကွံာ်ဂၤသ့ၣ်တဖၣ် ဒီးပှၤလၢဟ့ၣ်လီၤတ့ၢ်အက့ၢ်အဂီၤသ့ၣ်တဖၣ် တနံၣ်တဘျီတနံၣ်တဘျီ ဘၣ်တၢ်မၤတၢ်သ့ၣ်နီၣ်ထီၣ်က့ၤ ပှၤဒူပှၤဃိၤအမုၢ်နံၤန့ၣ် ပယူးယီၣ်ပာ်ကဲကိးဂၤဒဲးလီၤ. အဝဲန့ၣ်မ့ၢ်ဒၣ်ကျဲဒိၣ်ဟဲဒီး ဒုးသ့ၣ်ညါဘၣ်ထံဖိကီၢ်ဖိကမျၢၢ်ဖိသ့ၣ်တဖၣ်လီၤနီၤ. Okay, ဆၢဂ့ၤဆၢဝါပှၤကလုာ်ပှၤကညီဖိတဂၤတကီၢ်ဒ်န့ၣ်ဂၤဒဲး, သုကနၣ်မ့ၢ်မ့ၢ်ဒီး subscribe ဟ့ၣ်ဂံၢ်ဟ့ၣ်ဘါသကိးလိာ်သး, ကနၣ်မ့ၢ်တမ့ၢ်ဘၣ်ဒီး ကွၢ်ဖဲသုသးသုဆိကမိၣ်ဘၣ်လီၤ. တၢ်ဘျုးလီၤဂီၤလၢအဂ့ၤ အိၣ်ဆူၣ်အိၣ်ချ့မၤန့ၢ်အီၤကဲ, ပူၤဖျဲးခိၣ်ဆူကနၣ်အံၤ, bye bye.